ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်, ယကဟံးန့ၢ်ဝဲဒၣ်တၢ်ကစီၣ်ဖဲမဟါတခါနၤ, ဖဲမဟါတနံၤန့ၣ် ယိၤပှၤသးဝံၣ်တၢ်ပှၤဂဲၤဒိအမံၤဒိၣ်တဂၤ အဝဲတၢ်လဲၤကွဲးကမၣ်န့ၢ်အီၤတစဲးဖိ, အဝဲလဲၤ post လီၤ လဲၤ comment ဝဲဒၣ်, တမ့ၢ်လဲၤ post လီၤဘၣ် လဲၤ comment ဝဲဒၣ် ပှၤဂဲၤထံဂ့ၢ်ကီၢ်ဂ့ၢ်အမံၤဟူတဂၤအဖိမုၣ်တၢ်ဂီၤ, တၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်ဖးထီဖးယွဲ, အနီၢ်ကစၢ်ဒၣ်ဝဲန့ၣ်ဒုး အၢၣ်လီၤက့ၤဝဲဒၣ်လၢခံမး တဲဝဲဒၣ်အဘၣ်ဒီးမ့ၢ်သးလီၤ တမ့ၢ်ပှၤဂုၤပှၤဂၤဘၣ်, လဲၤ comment တၢ်တခါန့ၣ်, ကဲ တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ယဟံးန့ၢ်ဝဲဒၣ် Manager Online ကွဲးလီၤဝဲဒၣ်ဖဲမဟါတနံၤ, ဖဲလါထီၣ်အသီ 30 ကွဲးလီၤဝဲဒၣ်အခိၣ်တီ တဲဝဲဒၣ် งามไส้ โดม ปกรณ์ลัม ยอมรับเม้นคุกคามเจนนี่ ลูกสาวคุณหญิงสุดารัตน์เอง ทำไปเพราะกรึ่มๆ အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢ โดม ปกรณ์ลัม န့ၣ် အဝဲအၢၣ်လီၤဝဲဒၣ်ကစီဒီနၤ, တဲဝဲဒၣ်လၢသးဝဲလီၤ လၢသးလဲၤ comment ဝဲဒၣ် ကၠံနံၣ် ဝဲဒၣ်ကဲဝဲ สุดารัตน์ เกยุราพันธ์ အဖိမုၣ် ပှၤဂဲၤထံဂ့ၢ်ကီၢ်ဂ့ၢ်အမံၤဒိၣ်မးလၢကီၢ်ကၠီၣ်တဲၣ်, ပကိးလိာ်ကွဲအမံၤလၢ คุณหญิงหน่อย အဖိမုၣ်တဲဝဲသးလဲၤ comment တၢ်ခါန့ၣ် ဘၣ်လၢသးကရံၣ်ထီၣ်ကယီကယီန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 30, 12, 2025 ဖဲမုၢ်ထူၣ် 12 နၣ်ရံၣ် အမံးနံး 30 န့ၣ်လီၤ. ပှၤထံၣ်ဘၣ်ဝဲဒၣ်အတၢ်လဲၤ comment တခါန့ၣ်ဒုး ပှၤဖုးသံပျီၢ်ဂီၤတဘျုးဂၤညါ, ဘၣ်မနုၤအဃိသတးလဲၣ် တၢ် โดม ปกรณ์ลัม မ့ၢ်ပှၤသးဝံၣ်တၢ် မ့ၢ်ပှၤဂဲၤဒိလၢအမံၤဒိၣ် အလဲၤ comment တၢ်တခါန့ၣ်ဒုး အတၢ်တကြၢးဘၣ်စ့ဃဲၤ တၢ်ကစီၣ်န့ၣ် ကွဲးဝဲဒၣ် ကကးအံၤ တဲဝဲဒၣ် ကဲထီၣ်မးတၢ်ဂ့ၢ်တၢ်ကျိၤဖးဒိၣ်ဖးထီ ဖဲလၢ โดม ปกรณ์ลัม အဝဲကဲဝဲဒၣ်ပှၤသးဝံၣ်တၢ်ဒီးပှၤဂဲၤဒိအမံၤဒိၣ် အဝဲလဲၤ comment ဝဲဒၣ်လၢတၢ်ပိာ်မုၣ်ဖိတဂၤအဂီၤဖးလၢ် အမံၤလၢ ကၠံနံၣ် ยศสุดา ลีลาปัญญาเลิศ အကဲဝဲဒၣ် คุณหญิงหน่อย สุดารัตน์ เกยุราพันธ์ အဖိမုၣ် အဝဲမ့ၢ်စ့ၢ်ကီးဝဲဒၣ် ไทยสร้างไทย party အခိၣ် အဝဲလဲၤ comment ဝဲဒၣ်န့ၣ် တမ့ၢ်လၢ ကၠံနံၣ်အ Facebook ဖးလၢ်ဘၣ်, တမ့ၢ်လၢ คุณหญิงหน่อย အ Facebook ဖးလၢ်ဘၣ်, အဝဲလဲၤ comment ဝဲဒၣ်န့ၣ် လၢပှၤသူ Facebook တဂၤ အမံၤလၢ ဝံရဝတ် ဒံ အဖှိၣ်လီၤဝဲဒၣ် ကၠံနံၣ်အဂီၤအဖးလၢ်, အဝဲဖှိၣ်လီၤဝဲဒၣ်လံာ်မဲာ်ဖျၢၣ်ကကးအံၤ တဲဝဲဒၣ် ดูไปดูมาเริ่มเงียบแล้วนะเฮีย တဲဝဲဒၣ် ဝံသးစူၤတၢ်ကတိၤတခါမ့ၢ်အဝဲ လၢ Facebook ဒီးလၢ YouTube မ့ၢ်ကဟ့ၣ်အတၢ်ပျဲယၤသ့ၣ်ညါဘၣ်နီၤ. အခီပညီန့ၣ် တဲဝဲဒၣ်လၢ သးကွၢ်ဝဲဒၣ်တၢ်ပိာ်မုၣ်အမံၤလၢကၠံနံၣ်တဂၤအံၤအဂီၤန့ၣ်မး, သးကွၢ်ဝဲသးကွၢ်ဂီၤ သးတၢ်ထီၣ်ဆိလံ တဲဝဲဒၣ်လၢအံၤ, ထဲန့ၣ်လီၤ. လဲၤ comment ဝဲဒၣ်အနီၢ်ကီၢ်န့ၣ်ဒုး အတကြၢးဘၣ်စ့ၢ်ကီးမး တၢ်နကဲပှၤမံၤဒိၣ်ဝဲဒၣ်, နလဲၤဖှိၣ်လီၤ ပှၤပိာ်မုၣ်ဒုးဂ့ၤဖဲလဲၣ်ဂ့ၤနီၤ, နလဲၤဖှိၣ်လီၤကဲန့ၣ်ဒုး အတကြၢးဘၣ်စ့ၢ်ကီးလၢနကွၢ်လီၤနထံၣ်ကျိၤထီၣ်န့ၣ်, အဝဲပလဲၤယါဝဲဒၣ်ကဲန့ၣ်တဒၣ်, မ့မ့ၢ်ယဲလၢအကဲပှၤယိယိန့ၣ် ပကတဲတမံၤဧါနီၤ, အကဲကးလၢပှၤလၢအမံၤဒိၣ်ကဒီးန့ၣ်, ထဲန့ၣ်လီၤ တဲဝဲဒၣ်, တၢ်ပြူထီၣ်ဝဲဒၣ်ထံၣ်န့ၣ် ကယၢ်ပာ်ကလာ်န့ၣ် ဝံၤဘျီန့ၣ်ဒီး အကစၢ်ဒီးအိၣ်ဝဲတသ့လၢၤယဲဒီး โดม ปกรณ์ลัม ဖဲမဟါတနံၤန့ၣ်, ဘၣ် record ကးဝဲဒၣ် video န့ၣ် ထီကဘၣ်ဝဲဒၣ် 2 မံးနံး, ဒီးအဝဲဟဲထီၣ်တဲဖျါက့ၤဝဲဒၣ်ကအံၤ တဲဝဲဒၣ်သးကရှဲပၠးက့ၤတၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်သး လၢသးလဲၤ comment လီၤနါစံနါစိၤတၢ်တခါန့ၣ် ဝံၤဘျီန့ၣ်ဒီး သးအၢၣ်လီၤ ကစီဒီ ဘၣ်ဒီးတဲဝဲတမ့ၢ်ပှၤဂီၤပှၤဂၤဖှိၣ်လီၤဝဲဒၣ်ဘၣ်, သးနီၢ်ကစၢ်အံၤလီၤ. တၢ်ဂ့ၢ်တၢ်ကျိၤန့ၣ် ဟဲသးခီဖျိလၢတဲဝဲ သးသ့ၣ်ညါလီၤသးလၢပှၤ page အကစၢ် page တခါဃီလၢ ဖှိၣ်လီၤဝဲဒၣ်ကၠံနံၣ်အဂီၤအမံၤလၢ ဝံရဝတ် ဒံန့ၣ် တဲဝဲဒၣ်သးဝဲဒီးဒံန့ၣ် ဒုးသးသ့ၣ်ညါလီၤသးဂ့ၤမး, ဝံၤဘျီန့ၣ်ဒီး သးတဲလိာ်ခိၣ်လိာ်ကွဲလီၤသးဒီးဒံထီဘိလီၤ. ဒီးဒံဃီန့ၣ်ဒီး လဲၤဖှိၣ်လီၤဝဲဒၣ်ကၠံနံၣ် ยศสุดา ลีลาปัญญาเลิศ တဂၤအံၤအဂီၤ သးလဲၤထံၣ်လီၤဒီး မ့ၢ်မနုၤဝံသူၣ်ဘီၣ်သး သးလဲၤသ့ၣ်ညါဘၣ် ဒီးသးလဲၤ comment လီၤဝဲဒၣ်တၢ်ကတိၤတကြၢးတဘၣ်ဘၣ်န့ၣ် လၢသးကွၢ်ဝ့ၢ်ကွၢ်ဝီၤတၢ်ဂီၤတဘ့ၣ် သးတၢ်ထီၣ်ဆိလံ ကကန့ၣ်န့ၣ်, ဒီးတဲဝဲသးဝဲဃီန့ၣ်ဒီး သး page တခါန့ၣ်မး အမံၤလၢ โดม ปกรณ์ลัม န့ၣ်ဒီး admin န့ၣ်လၢအကွၢ်ထွဲဝဲဒၣ်သး page တခါန့ၣ် အိၣ်နွံဂၤညါ, သးလူၤကးတဂၤဝံၤတဂၤ တဂၤဝံၤတဂၤ တမ့ၢ်နီတဂၤဘၣ်. ဘၣ်ဒီး မၤဝ့ၤမၤဝီၤဒုး တဲဝဲဘၣ်ဒီးမ့ၢ်သးလီၤ, သးလဲၤ comment လီၤဘၣ်ဒီး အဃိဒၣ်န့ၣ် တဲဝဲဒၣ်လၢသးက ကတဲာ်ကတီၤသးသးမး ဒီးသးကလဲၤဃ့ကညးက့ၤ အဝဲဒၣ်ဒ့မုၣ်ကၠံနံၣ် ယိၤစူဒါလ့လါ ပညါလၢအမိၢ် လၢပကိးဝဲဒၣ် คุณหญิงหน่อย အံၤန့ၣ် သးကလဲၤဃ့ကညးက့ၤဝဲဒၣ် คุณหญิงหน่อย န့ၣ်လီၤ. ဝံၤဘျီန့ၣ်ဒီး လၢတၢ်ဂီၤမူပူၤန့ၣ် အဝဲ post လီၤဝဲဒၣ် ခံမံးနံးဘျဲၣ်န့ၣ် အဝဲကွဲးဝဲဒၣ် จิตใจสวัสดีทุกคน อย่างแรกเลยที่ผมอยากจะชี้แจงในเรื่องที่โพสต์ ก็อยากจะขอโทษก่อนเลยนะครับ หลังจากไปไล่เรียงไทม์ไลน์ โทรหาแอดมินนะ มีทั้งหมดเจ็ดคนทราบเรื่องมาแล้ว จริงๆ แล้วน่าจะเป็นผมเองครับ ဒ်သိးယတဲဂ့ၤတမူတကိးန့ၣ်လီၤ တဲဝဲဒၣ် สวัสดี ကိးဒံကိးဂၤ တၢ်ဂ့ၢ်တၢ်ကျိၤတိခိၣ်တခါန့ၣ်ဒုး သးအဲၣ်ဒိးဃ့ကညးဆိပာ်စၢၤ ဃ့ဝံသးစူၤ ဃ့ဘါကညးလၢသူၣ်လၢသးဒီဖျၢၣ်ညါလီၤ. သးလူၤကးကဒါက့ၤန့ၣ်ဒီး admin လၢအကွၢ်ထွဲသး page န့ၣ် အိၣ်ဝဲဒၣ်နွံဂၤ ဘၣ်ဒီး ကတၢၢ်ကတၢၢ်ဒုးကမ့ၢ်သးလီၤ တဲဝဲဒၣ်လၢသးလဲၤဖိးလီၤတၢ်ကကန့ၣ်န့ၣ် ဝံၤဘျီန့ၣ် တဲဝဲဒၣ်ဖဲမနၤန့ၣ်ဒီး ပအီၣ်ပျီၤပွဲတကိးယၤဒီး တချုးလၢနံၣ်လၢာ်ဒံးဘၣ်န့ၣ် အနီၢ်ကီၢ်န့ၣ်ဒုး တဲဝဲဒၣ်အကနံၣ်န့ၣ် သးတသ့ၣ်ညါလီၤသးဒီးအီၤဘၣ် တဲညီလိၤလိၤ ဒီးသးတသ့ၣ်ညါစ့ၢ်ကီးဘၣ် အကဲ คุณหญิงหน่อย အဖိမုၣ်န့ၣ် ဝံၤဘျီန့ၣ်ဒီး ဖဲန့ၣ်အခါန့ၣ် တဲဝဲဒၣ်သးထံၣ်လၢသးသကိးဒံန့ၣ် လဲၤဖိးလီၤဝဲဒၣ် ကနံၣ်အဂီၢ် ဝံၤဘျီန့ၣ်ဒီး သးဝဲဃီဒီး ဒံန့ၣ် သးတဲလိာ်ခိၣ်လိာ်ကွဲလီၤသးတၢ်မုာ်ကဒီး ဘၣ်ဃးဒီးမုၣ်ဖိမၢၤဖိအဂ့ၢ် အဝဲလဲၤဖိးလီၤဘၣ်ဝဲဒၣ်လၢ คุณหญิงหน่อย အဖိမုၣ် ပှၤမံၤဒိၣ်တဂၤအဖိမုၣ်ဒီး သးတကျၢၤပျုၤကျၢၤစှၤဒီး သးပလဲၤ comment ဝဲဒၣ်တၢ်တကြၢးတဘၣ်ဘၣ်န့ၣ် တဲဝဲဒၣ် အဃိသတးဒီးန့ၣ်ဒီး သးထံၣ်လီၤကဒါက့ၤ ပှၤသးကစၢ်ဒၣ်ဝဲနာ်က့ သးတူၢ်တန့ၢ်က့ဘၣ် တဲဝဲဒၣ်ဘၣ်ဃးဒီးသးတၢ်လဲၤ comment တခါန့ၣ် အဃိသတးဒီးန့ၣ်ဒုး တဲဝဲကဟဲဝဲဒၣ်သးခီဖျိလၢဘၣ်ဒီးသးမူၤထီၣ်ဖိရ့ဖိရ့ တဲဝဲ တၢ်အီသံးအီကၠီမုၢ်ဂၤဒုး မူၤဒၣ်ဃီ တုၤမ့ၢ်လၢသးမံပၢထီၣ်ဘျီန့ၣ်ဒီး သးဘၣ်တသ့ၣ်ညါဒံးဘၣ် မ့ၢ်မနုၤကဲထီၣ်အသးလဲၣ်. အဃိသတးဒီးန့ၣ်ဒီး ပှၤအါဒံအါဂၤဟဲတဲသးဘျီဒီး ဝံၤဘျီန့ၣ်ဒီး သးသ့ၣ်ညါလီၤက့ၤသးသးမး မၤသးဒ်သိးဒီးသးတၢ်ယူးယီၣ်ပာ်ကဲပှၤပိာ်မုၣ်တအိၣ်ဘၣ် အပတီၢ်တုၤလၢသးဘၣ်လဲၤ comment တၢ်တကြၢးတဘၣ်ဘၣ်ထဲန့ၣ်ညါန့ၣ် အဃိသတးဒီးန့ၣ်ဒီး အဝဲန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်လီၤ. တုၤမ့ၢ်လၢသးသ့ၣ်ညါက့ၤတၢ်မ့ၢ်တၢ်တီတဘျီန့ၣ်ဒီး သးဖုးဘၣ်သးသးဒိၣ်မး, ဒီးသးဃ့ဝံသးစူၤက့ၤ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်လၢသးဒီဖျၢၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ သးတဘၣ်သးဟ့ၣ် ပှၤကွၢ်တၢ်ဖိ ပှၤလၢအ follow သးသ့ၣ်တဖၣ်န့ၣ်ဒီး ပကတဲဒ်လဲၣ် ထုးနုာ်ဝၤနုာ်သး လၢထံဂ့ၢ်ကီၢ်ဂ့ၢ်အတၢ်ဟူးတၢ်ဂဲၤတဂ့ၤ. ဘၣ်မနုၤအဃိသတးလဲၣ် ဘၣ်ဃးဒီးထံဂ့ၢ်ကီၢ်ဂ့ၢ်ဒုး သးဝဲသးဝါတနၢ်တအိၣ်ဘၣ်, သးမ့ၢ်ပှၤသးဝံၣ်တၢ်ဖိ သးမ့ၢ်ပှၤဂဲၤဒိတဂၤ, ဒီးသးမၤတၢ်ဘၣ်ဃးလၢ entertainment တကပၤ, မ့မ့ၢ်လၢထံဂ့ၢ်ကီၢ်ဂ့ၢ်ဒုးသး တစ့ဝဲစါ သးသးတစဲဘၣ်မး တဲဝဲဒၣ် มันเลยทำให้ผมไม่รู้ว่าน้องผู้หญิงท่านนี้เขาคือใคร အဃိသတးဒီးန့ၣ်ဒီး ခီဖျိလၢသး ဟူးဂဲၤဝဲဒၣ်လၢတၢ်သူၣ်ဝံၣ်သးဆၢလၢတၢ်ဂဲၤဒိတကပၤအဃိန့ၣ် ဒီးသးတသ့ၣ်ညါစဲဃဲၤဘၣ် လၢအဝဲဒ့မုၣ်ကၠံနံၣ်တဂၤအံၤန့ၣ် အကဲပှၤလၢအဂဲၤထံဂ့ၢ်ကီၢ်ဂ့ၢ် ဒီးမ့ၢ်ပှၤလၢအမံၤဒိၣ်တဂၤအဖိမုၣ်ညါ သးတသ့ၣ်ညါဘၣ်လိၤလိၤတမျိုးလီၤ တဲဝဲ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢ ก็อยากจะใช้คลิปนี้ชี้แจงให้ทุกคนเข้าใจ น่าจะเคลียร์นะครับ ဒီးသးကသူဝဲဒၣ်သး video တခါအံၤ သးရှဲပၠးက့ၤ ဒီးသးနာ်လၢ ကိးဒံကိးဂၤ ကနၢ်ပၢၢ် ဝံၤဘျီန့ၣ်ဒီး က clear က့ၤ တဲဝဲ เดี๋ยวให้ทีมงานติดต่อไปทางคุณหญิง ขอโทษที่เกิดความผิดพลาดขนาดนี้ ဝံၤဘျီန့ၣ်ဒီး တဲဝဲဒၣ်သးကမၢက့ၤ သးပှၤဘၣ်မူဘၣ်ဒါသ့ၣ်တဖၣ် ဆဲးကျိးကဒါက့ၤ ဒ့မုၣ်ကၠံနံၣ်အမိၢ် ပကိးလၢ คุณหญิงหน่อย န့ၣ် ဒီးသးကလဲၤဃ့ဘါကညးက့ၤအီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်အသး တပျံၤတပျၢ်ဒိၣ်ဒိၣ်မုၢ်မုၢ် လၢတၢ်ဂ့ၢ်တၢ်ကျိၤတဘျီညါအံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢကွဲးဝဲဘၣ်ဃးလိာ်သးဒီး ဒိပကီၢ်လၢ်ဖဲမဟါတနံၤန့ၣ်လီၤ. အဃိသတးဒီးန့ၣ် ဒုးတၢ်တခါန့ၣ် အကစၢ်ဒုးဖုးဘၣ်သးတၢ်ဃီဒီး ပဝဲဒၣ်သနာ်က့ ပဖုးက့ၤ ဘၣ်မနုၤအဃိသတးလဲၣ် အဝဲမ့ၢ်ပှၤလၢအမံၤဒိၣ်ဖးဒိၣ်တဂၤညါ မ့ၢ်ပိာ်ခွါလၢအဒိၣ်တၢ်ဂ့ၤတဂၤ အဃိသတးဒီးန့ၣ်ဒီး စးထီၣ်ဖဲအဝဲတၢ်တပျၢ်နီတဘျီန့ၣ် ပှၤလၢအခွဲးတၢ်မုာ်သ့ၣ်တဖၣ်န့ၣ် ခွဲးထီၣ်ကဒါက့ၤ ဒိပကီၢ်လၢ်အဂ့ၢ်အကျိၤလၢအပူၤကွံာ် ဒီဒူၣ်ဒီထၢယၤ တၢ်တခါန့ၣ်ဒီး ပတတဲဂုာ်လိာ်သးလၢၤဘၣ်. ဘၣ်မနုၤအဃိသတးလဲၣ် တၢ်လၢပှၤတဂၤဒီးတဂၤန့ၣ်ဒုး အတၢ်ကမူးကမၣ် ခီၣ်တပျံၤခီၣ်တပျၢ်ကအိၣ်ဒၣ်ဃီ, အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် မ့မ့ၢ်လၢကၠံနံၣ် တဂၤဃီလၢပှၤလဲၤ post လဲၤ comment လီၤန့ၣ်ဒုး အဝဲ မဟါတနံၤ အဝဲမၢပီၢ်ရီလဲၤတၢၢ်ဝဲဒၣ် โดม ปกรณ์ ลัม လံ, တဲဝဲဒၣ်လၢ တၢ်ကမၣ်န့ၣ် မ့ၢ်ဝဲဒၣ်တၢ်ကွၢ်တလီၤ တၢ်ပာ်ဆံးဝဲဒၣ် ပှၤပိာ်မုၣ်အက့ၢ်အဂီၤ ကကန့ၣ်မး, ဒီးအိၣ်စ့ၢ်ကီးဒီးထံကီၢ်တၢ်သိၣ်တၢ်သီဃံးဃီၣ်ဒီကလးလံ အခီပညီန့ၣ် နသူတၢ်ကတိၤအၢအၢသီသီကကအံၤ လီၤရၢလီၤစၢကကအံၤတသ့ဘၣ်မး လၢ social media အပူၤန့ၣ် ကီၢ်ကၠီၣ်တဲၣ်န့ၣ် အဝဲအိၣ်ဒီးအတၢ်သိၣ်တၢ်သီလံ, အဃိသတးဒီးန့ၣ်ဒီး ဘၣ်ဒီး မ့ၢ်ကလဲၤကတၢၢ်က့ၤ ကကလဲၤတဲတဘၣ်ဘၣ်, လဲၤဂဲၤတၢ်ခါန့ၣ် တၢ်ကမၣ်ဒီးဖးဒိၣ်ညါ, အဝဲန့ၣ်ဒီးမ့ၢ်ဝဲဒၣ် โดม ปกรณ์ ลัม အဂ့ၢ်အကျိၤဖဲမဟါတနံၤ ယဆိကမိၣ်သးပှၤတနီၤနီၤဒုးကသ့ၣ်ညါအီၤကစီဒီ, ဒီးပှၤဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ်တနီၤနီၤဒုးဘၣ်တဘၣ်တသ့ၣ်ညါဘၣ်, တမံၤဂ့ၤတလၢ်ဂ့ၤဒီး အဝဲယဆိကမိၣ်သးပှၤလၢသ့ၣ်ညါအီၤသ့ၣ်တဖၣ်ဒီး ယဒုးသ့ၣ်ညါလီၤတံၢ်ကဒါက့ၤဒီပုၢ်ဒီဝဲၢ်သ့ၣ်တဖၣ်လၢပှၤကညီကျိာ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.